နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တနၤညါအံၤ, ယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့သ့ၣ်အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် မင်းအောင်လှိုင် ဒုးအိၣ်ထီၣ်ဝဲအသီ 100 တၢ်တိာ်ကျဲၤ လၢထံကီၢ်ဒီတဘ့ၣ်အပူၤ တၢ်တဘၣ်ဆါတၢ်လၢကျဲကပၤ ကိးဒၣ်လၢတလးနးဘၣ်, ဒီးမၢပှၤဘၣ်မူဘၣ်ဒါဟးရှဲကွံာ်ဝဲဘၣ်ဆၣ် ခီဖျိလၢအဝဲပျံၤဘၣ်တရူးအဃိ, အဝဲဟ့ၣ်ဝဲတၢ်ခွဲးတၢ်ယာ်လီၤဆီ လၢပှၤတရူးတဖၣ်ကဆါတၢ်လၢကျဲကပၤဒ်ညီနုၢ်အသိး ဖဲဝ့ၢ်တကူၣ်လးသးကျဲ 19 အပူၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, မ့မ့ၢ်ကန့ၣ်ဒုး အဝဲ ဃၢဖှံဝဲသ့ၣ်ပှၤတဂၤ နပှၤထံဖိကီၢ်ဖိနမၢဆါတၢ်, နလဲၤမၢလၢတရူးဆါတၢ်ဘျီ ကဲထီၣ်ဝဲသ့ဧါ. တၢ်ကစီၣ်ကွဲးလီၤဝဲဒၣ်ဖဲ 12 6 2026 န့ၣ်လီၤ. ပျံၤဘၣ်တရူးဒီး နမၤနးကဒါက့ၤလၢနပှၤထံဖိကီၢ်ဖိဒုးကဲထီၣ်ဝဲလဲၣ် ပှၤတဂၤ. ဝံၤဘျီန့ၣ်ကွဲးဝဲဒၣ်ဆူမဲာ်ညါ ဝ့ၢ်တကူၣ်လးသးကီၢ်ဆၣ်အပူၤ တရူးအိၣ်ဆိးကဝီၤန့ၣ် စးထီၣ်ဝဲဖဲလါမ့ၤ 25 သီအနံၤန့ၣ် မင်းအောင်လှိုင် ဟ့ၣ်လီၤဝဲတၢ်ကလုၢ် လၢအသီ 100 အတီၢ်ပူၤ တၢ်တဘၣ်ဆါတၢ်ပှ့ၤတၢ် လၢကျးဆံးဆံးဖိ လၢကျဲကပၤဘၣ်, ဒီးအပှၤတဖၣ်ဟးလူၤမၤရှဲမၤပျီကွံာ်ဝဲဘၣ်ဆၣ်, ဖဲတၢ်ဆၢကတီၢ်အပူၤကွံာ် 15 သီအပူၤအံၤ, ဖဲလါယူၤ 9 သီအနံၤန့ၣ် တၢ်လီၢ်ဖဲတရူးကဝီၤန့ၣ် တၢ်ထံၣ်ဘၣ်လၢ တၢ်ဘျးလီၤဝဲမ့ၣ်အူဒၢလၢကျဲကပၤ ပှ့ၤတၢ်ဆါတၢ်ကပီၤကလုာ်ကလုာ် တလီၤဆီဒီး တၢ်မၤနံၣ်ထီၣ်သီဘၣ်န့ၣ်လီၤ. အဝဲန့ၣ် ကနၣ်ကွၢ်ထံၣ် အဘီဝဲတဘူၣ်ဘၣ်. အဃိသတးဒီးန့ၣ်ဒၣ် မ့ၢ်တဲလိာ်တရူးဒိၣ်စိလၢဖီခိၣ်လၢာ်လိာ်ဖဲန့ၣ်လဲၣ်. မ့ၢ်မၤဒ်အံၤယံာ်ဒုး ပှၤကီၢ်ပယီၤဖိ ကကတၢၢ်ထီၣ်လီၤ, ကကတၢၢ်ထီၣ်လီၤ. ဘၣ်မနုၤဃိသတးလဲၣ် တၢ်ဝဲန့ၣ် အကဲက့ၤလၢ အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢတရူးအါတလၢလံဒီး ထံကီၢ်ဒီတဘ့ၣ်ပၣ်ဃုာ်ဒီးဝ့ၢ်တကူၣ် မါဒလ့ နေပြည်တော် တၢ်လီၢ်တဖၣ်န့ၣ် တၢ်ဆၢကတီၢ်ဖဲတၢ်တြီဝဲ တၢ်တဘၣ်ဆါတၢ်ပှ့ၤတၢ်လၢကျဲကပၤဘၣ်, ဒီးမၤပျီမၤရှဲဝဲဆူၣ်ဆူၣ်ကလဲာ်အကတီၢ်အံၤန့ၣ် ခီဖျိလၢတၢ်ပျံၤဘၣ်တရူးအဃိ တၢ်လီၢ်ဖဲဝ့ၢ်တကူၣ် လးသးကျဲနီၣ်ဂံၢ် 19 န့ၣ် တၢ်အိးထီၣ်န့ၢ်က့ၤအဝဲသ့ၣ်အတၢ်ခွဲးတၢ်ယာ်အဃိ အဝဲသ့ၣ်ဘျးလီၤစဲးမ့ၣ်အူဒၢကဲၤကပြုၢ်ကပြီၤ အိးထီၣ်တၢ်အီၣ်တၢ်အီအကျး ဒီးပှ့ၤတၢ်ဆါတၢ်န့ၢ်ဘၣ်တၢ်ခွဲးတၢ်ယာ်လီၤဆီန့ၣ်လီၤ. မ့တမ့ၢ်ဘၣ်ခီန့ၣ်ဒုး ကအိၣ်အဂၤတခါလီၤ. မ့ၢ်ကထီၣ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်ဒီးကျိၣ်ဒီးစ့နါချုးအဒုး ပတဲတသ့ဘၣ်. တၢ်လၢပယီၤမ့ၢ်ဒၣ် နမၤန့ၢ်အီၤမ့ၢ်ဘၣ်ဂီၢ် အဝဲညီကၣ်က့ၤက့လီၤ. ဝ့ၢ်တကူၣ်လးသးတရူးကဝီၤ ကျဲနီၣ်ဂံၢ် 19 ဟါခီတၢ်ဆါတၢ်ပှ့ၤအလီၢ်အံၤန့ၣ် သုးခိၣ်ကျၢၢ်မင်းအောင်လှိုင် က့ၤအိးထီၣ်န့ၢ်က့ၤအီၤ တၢ်ခွဲးတၢ်ယာ်အမဲာ်ညါ ပယီၤသုးအသံၣ် Myanmar Beer Brand လၢအသံၣ် အဝံသးစူၤ ပယီၤသုးအသံၣ် Myanmar Beer Brand လၢတၢ်က့ၤဆီတလဲက့ၤ အ brand ဆူ King Beer အံၤ သနာ်က့ အဝဲဟ့ၣ်ဝဲ sponsor ဒီးကယၢကယဲဝဲဘံယၤ ဆဲအံၤဃံဃံလၤလၤန့ၣ်လီၤ. Myanmar Beer Brand လၢတၢ်က့ၤဆီတလဲက့ၤဝဲ brand ဆူ King Beer တၢ်တခါန့ၣ်ဒုးယတသ့ၣ်ညါထွဲဘၣ်. မ့မ့ၢ်လၢ ပယီၤအ beer လိၤလိၤ ကိးဝဲဒၣ် Myanmar Beer လိၤလိၤန့ၣ်ဒုး ယလဲၤလၢဖၣ်လၢညါ ယဒွံးချုး တဘျုးကိးညါက့ ဖဲန့ၣ်ခါအီၣ်န့ၣ်ဒံး လၢခီၣ်ညါအီၣ်တန့ၢ်လၢၤဒီး တၢ်လဲၤတုၤလၢန့ၣ်ဘျီဒီး ဆိကမိၣ်သး ယိၤဘံယၤအိၣ်, ယိၤဘံယၤအိၣ် အိၣ်ကိး brand န့ၣ်လီၤ. နဘၣ်သးအီၣ်ဘၣ်သး Singha အိၣ်, နဘၣ်သးအီၣ်ဘၣ်သး Leo အိၣ်, တၢ်မ့ၢ်တၢ်နအိၣ်လၢယိၤကီၢ်နီတဘျဲလံ, လဲၤလၢန့ၣ်စးမယၤကွၢ်အလီၤညါတမံၤက့နၤ. ဝံၤဘျီန့ၣ်ကွဲးဝဲဆူမဲာ်ညါ ဖဲလါအ့ဖြ့ၣ်အသီ 10, မ့ၢ်ဧါ, ဖဲလါအ့ဖြ့ၣ်အသီ 10 အနံၤန့ၣ် အဝဲဂုာ်န့ၢ်ဆူၣ်ဝဲကီၢ်ခိၣ်အလီၢ်အလၤဆူၣ်ဆူၣ်ကလဲာ် ဝံၤအလီၢ်ခံ မင်းအောင်လှိုင် အံၤ လဲၤလီၤဟးဝဲဆူဝ့ၢ်တကူၣ်ဒီးစံးဝဲ ယတအဲၣ်ဒိးထံၣ်ပှၤဆါတၢ်လၢကျဲကပၤတဖၣ်ဘၣ်. ဝံၤဒီးအဝဲဟ့ၣ်လီၤဝဲတၢ်ကလုၢ်လၢတၢ်ကဘၣ် မၤပျီမၤရှဲပတုာ်ကွံာ်ပှၤသ့ၣ်တဖၣ်န့ၣ် လၢဝ့ၢ်တကူၣ်ဒီတဖျၢၣ်အပူၤ, ဒီးတၢ်ကလုၢ်အံၤ ပၣ်ဃုာ်ဝဲဒီးတရူးကဝီၤကျဲ 19 တၢ်ဆါတၢ်ပှ့ၤအလီၢ်စ့ၢ်ကီးန့ၣ်လီၤ. အတၢ်တတီၤန့ၣ် မ့ၢ်အကဲတရူးအိၣ်တၢ်အကျဲ, အခီပညီ area ဝဲန့ၣ် မ့ၢ်အကဲတရူးအအိၣ်အါအလီၢ်ဃီဧါ, ဒ်သိးဒီးပကိး Chinatown ကန့ၣ်ဃီဧါ, အပံးဝဲဒၣ်တဘူၣ်ဘၣ်ဒ်န့ၣ်ဃီဧါ, ပံးဝဲတဘူၣ်ဘၣ်ထဲတၢ်တတီၤအံၤဃီဧါ, ကကန့ၣ်နီၤ ယတယာ်တဘၣ် ယဆိကမိၣ်သးကလဲၤသးကန့ၣ်နၤဧၢ. အဃိသတးဒီးန့ၣ် မ့မ့ၢ်လၢအဂၤဖၣ်ဒုးဒၣ် အခီပညီတရူးတဒိၣ်စိဘၣ်ဒီး ပံးဝဲန့ၣ်, တၢ်တတီၤအံၤခီဖျိလၢတရူးဒိၣ်စိအဃိ ပံးဝဲတန့ၢ်ဘၣ်, ကန့ၣ်ဃီ ပံးဝဲတဘူၣ်ဘၣ်, ယကနၣ်အတၢ်န့ၣ် အမိၢ်ကဟဲကကန့ၣ်နၤဧၢ. ခီဖျိတၢ်တြီတၢ်ဒ်အံၤအဃိ တၢ်သ့ၣ်ညါဘၣ်က့ၤအဆၢ လၢတရူးကဝီၤပူၤ ပှၤလၢအဆါတၢ်လၢကျဲကပၤတဖၣ် ဒ်သိး အဝဲသ့ၣ် အတၢ်အိၣ်တၢ်ဆိး တၢ်အီၣ်တၢ်အီ တၢ်သူတၢ်သွဲကလဲၤသးဘၣ်လီၢ်ဘၣ်စးအဂီၢ် ကဲထီၣ်တၢ်ကီတၢ်ခဲအဃိ အဝဲသ့ၣ်လဲၤတီၣ်ထီၣ်ဝဲတၢ်ဂ့ၢ်တၢ်ကျိၤအံၤ ဆူဝ့ၢ်တကူၣ်တရူးမီၤသီဝဲၤဒၢးန့ၣ်လီၤ. တၢ်ယကွၢ်လံ တရူးဆါတၢ်ပှ့ၤတၢ်သ့ၣ်တဖၣ် ခီဖျိလၢမ့ၢ် online လဲၤပံးအတၢ်ဒီး အဝဲလဲၤတီၣ်ဒုးသ့ၣ်ညါဝဲဒၣ်လၢအမီၤသီဃီဒီး အမီၤသီဘၣ်ဒီးကလဲၤကစုကဒါက့ၤဒီးမ့ၢ် online, မ့ၢ် online အဲၣ်လီၤထးခိၣ်တန့ၢ်လၢၤနီၤ ဘၣ်ကးဘၢက့ၤဝဲဒၣ်ထးခိၣ်သုဘၣ်န့ၣ် ဝံၤဘျီန့ၣ်ကွဲးဝဲဒၣ်ဆူမဲာ်ညါ, တရူးလၢအအိၣ်ဖျဲၣ်ထီၣ် ဒီးဒိၣ်ထီၣ်လၢကီၢ်ပယီၤ ကဲထီၣ်ဘၣ်မုၢ်ကျိၤဝဲၤကွာ် သဲးထံဖးဒိၣ်တဖၣ် စံးဝဲလၢ ခီဖျိလၢ တၢ်လဲၤတၢၢ်တၢ်ဂ့ၢ်ဆူတရူးမီၤသီဝဲၤဒၢး ဒီးစံးလၢ ဟီၣ်ခိၣ်ဒီတဘ့ၣ်န့ၣ် အိၣ်ဒီးတၢ်လီၢ်လီၤဆီ လၢပှၤတရူးတဖၣ်ကအိၣ်ဝဲအကဝီၤ ဒီး ညီနုၢ်မၤဝဲတၢ်ပှ့ၤတၢ်ဆါတလးနး ဘၣ်ဆၣ်ကီၢ်ပယီၤအံၤ တၢ်ကမၤလီၤမၢ်ပှၤတရူးအကဝီၤ ဒီးအတၢ်ပှ့ၤတၢ်ဆါအလီၢ်လီၤ. အဃိ ခီဖျိလၢ ပှၤတၢၣ်အီၤလၢတၢ်ကတိၤဒ်အံၤအဃိ တရူးအမီၤသီတဖၣ် ဟဲသံကွၢ်သံဒိးဝဲ မင်းအောင်လှိုင် အပှၤဘၣ်မူဘၣ်ဒါဖးဒိၣ်တဖၣ်အဃိ မင်းအောင်လှိုင် ပျံၤထီၣ်တၢ် ဒီးအိးထီၣ်န့ၢ်က့ၤဝဲတရူးအတၢ်ဆါတၢ်ပှ့ၤအလီၢ်တဖၣ်အံၤ အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးနမ့ၢ်အိးထီၣ်န့ၣ် နဘၣ်အိးထီၣ်န့ၢ်ပှၤကီၢ်ပယီၤဖိက့ၤသ့, ပှၤကီၢ်ပယီၤဖိန့ၣ် တၢ်ကဘၣ်အီၣ်ကဘၣ်အီက့ၤဒီး တမ့ၢ်ပှၤအီၣ်မ့ၤထဲတရူးဒီး ပှၤကီၢ်ပယီၤန့ၣ် ပှၤအီၣ်မ့ၤက့ၤဒီး နမၤကကန့ၣ်ကဲထီၣ်ဘၣ်ဝဲလဲၣ်နီၤ. ခီဖျိလၢတရူးမီၤသီတဖၣ်သံကွၢ်သံဒိး ဒီးလူၤဃုသ့ၣ်ညါတၢ်ဂ့ၢ်ဒ်အံၤအဃိ ကဲထီၣ်တၢ်ဆီၣ်သနံးခူသူၣ်တမံၤ လၢ မင်းအောင်လှိုင် အတၢ်ကလုၢ်ဝဲအံၤအဖီခိၣ်အဃိ လၢတၢ်အိၣ်သးဒီးတၢ်နၢ်ပၢၢ်အပူၤန့ၣ် အဝဲဟ့ၣ်ဝဲအခွဲးဒီးအိးထီၣ်ကဒါက့ၤတၢ်ဆါတၢ်ပှ့ၤဖဲကျဲ 19 သနာ်က့ မ့မ့ၢ်လၢ အပှၤဟံၣ်ဖိဃီဖိတဖၣ် လၢဝ့ၢ်အဒိၣ်တဖၣ်တခီဒုး အဝဲဆဲးပာ်မူပာ်ဂဲၤဒံးဝဲအတၢ်တိာ်ကျဲၤလၢအသီ 100 တီၢ်ပူၤ တၢ်တဘၣ်ဆါတၢ်ပှ့ၤတၢ်လၢကျဲကပၤဘၣ်, ဒီးဟးလူၤမၤပျီမၤရှဲဒံးဝဲအဖၢမုၢ်န့ၣ် သ့ၣ်ညါဘၣ်န့ၣ်လီၤ. အတၢ်န့ၣ်အဲၣ်ဒိးစံးဝဲဒ်လဲၣ်နၤ, ပှၤဆါတၢ်န့ၣ်မ့ၢ် အဘၣ်အၢဘၣ်သီခူ ဘၣ်အၢဘၣ်သီဝ့ၢ်ကွၢ် နီၤ, ဘၣ်ဘျီဒုးမ့ၢ်မးနီၤ, ပှၤဆါတၢ်အီၣ်တၢ်အီတနီၤဒီး ခွ့ခွါခွ့ခွါလီၤအူလီၤတၢ်လၢကျဲမုၢ်ကပိာ်ကပၤကန့ၣ်ခွါ, ဒီးတၢ်ဒိးဒီးတၢ်လၢ plastic ဒၢကန့ၣ်ခွါ, နီၤ, မ့မ့ၢ်ဘၣ်ဖုးကကန့ၣ်သၢဖျၢၣ်န့ၣ်ဒီး ဘီၣ်ကီးပဒုၣ်အိၣ်ကဲ, တၢ်မ့ၢ်တၢ်ဃီန့ၣ်ဒီး နဘၣ်အဝဲ မ့ၢ်အမၤကဆှီထီၣ်က့ၤမး, ဘၣ်မ့ၢ်အဘိးဘၣ်ထီၣ်က့ၤတစဲးဖိ, တၢ်ခံတၢ်နမ့ၢ်ပံးယါန့ၣ်ဒုး နမၤဘၣ်ဝဲလဲၣ်, တၢ်အဝဲပှၤသ့ၣ်တဖၣ်န့ၣ် မ့ၢ်တဲလိၤလိာ်တၢ်လုၢ်အီၣ် သးသမူယါန့ၣ်လီၤ. ခီဖျိလၢပှၤဆါအိၣ်ဒီးပှၤပှ့ၤအီၣ်အိၣ်ကန့ၣ်မး, ပှၤပှ့ၤအီၣ်အိၣ်အဃိဒီးပှၤလဲၤဆါအိၣ်က့ၤ, အဃိန့ၣ်ဒီး ဒီးသန့ၤလၢသးခံခီခံကပၤလၢာ်လီၤ. မ့ၢ်ဟဲဘၣ်ဖုးအသးလၢတၢ်တကဆှဲတကဆှီဘၣ်ကန့ၣ်မး, နဘၣ်လဲၤအဝဲဒၣ်ကျဲဃူကျဲဖိးက့ၤတစဲးဖိ, မ့တမ့ၢ်ကန့ၣ်ဘၣ်ဒီး ယဆိကမိၣ်သးလၢဘၣ်ဒိဘၣ်ထံးမုၢ်ကျိၤဝဲၤကွာ်က့ၤ တၢ်တခါန့ၣ် ဝံၤဘျီန့ၣ် တဲဝဲဒၣ်ကတီၢ်ခဲအံၤန့ၣ် တရူးကဝီၤကျဲ 19 တဖၣ် အိးထီၣ်က့ၤအကျးတဖၣ် ဒ်အညီနုၢ်အသိးဂ့ၤဂ့ၤဘၣ်ဘၣ်သနာ်က့ ပှၤတၢ်ချၢလ့ၤတက့ၢ် လဲၤဆါတၢ် ဟဲတၢ်လီၢ် ဝံသးစူၤ ပှၤတၢ်ချၢလ့ၤတက့ၢ် လဲၤဆါတၢ် ဟဲတၢ်လီၢ်ကျဲကပိာ်ကပၤတန့ၢ်ဘၣ်, ဒီးတၢ်တြီဃာ်အဝဲသ့ၣ်ဃံးဃံးဒ်န့ၣ်လီၤ. ဝံၤဘျီန့ၣ်ကွဲးက့ၤဝဲဒၣ်ဆူမဲာ်ညါလၢအကတၢၢ် လၢတၢ်ဃုသ့ၣ်ညါအပူၤန့ၣ် တၢ်သ့ၣ်ညါဘၣ်လၢခီဖျိလၢ မင်းအောင်လှိုင် အတၢ်ကလုၢ်လၢတၢ်တဘၣ်ဆါတၢ်ပှ့ၤတၢ်လၢကျဲကပၤဘၣ် လၢအသီ 100 တၢ်တိာ်ကျဲၤအံၤန့ၣ် လၢထံကီၢ်ဒီတဘ့ၣ်အပူၤန့ၣ် ပှၤလၢအလုၢ်အီၣ်သးသမူ လၢတၢ်ဆါတၢ်ပှ့ၤ တစဲးတမှဲးလၢကျဲကပၤတဖၣ် ဆါတၢ်တန့ၢ်လၢာ်လံာ်တက့ၤဘၣ်အဃိ အဝဲသ့ၣ် အီၣ်အီကူသိးအဂီၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးယတဲလံနီၤ အဝဲ နဘၣ်မၤထဲသိးတုၤသိးမး နပှၤထံဖိကီၢ်ဖိဒီး ဆါတၢ်မ့ၢ်တန့ၢ်ဘၣ်ဒီးတရူးဒီး နဘၣ်မၤဆါက့ဘၣ် တရူးဆါမ့ၢ်န့ၢ်ဒီး ပှၤထံဖိကီၢ်ဖိဆါကဘၣ်န့ၣ် မ့မ့ၢ်လၢတၢ်ကဆှဲကဆှီဖီခိၣ်န့ၣ်ဒီး ဒီးနဘၣ်ဃ့ကညးယါဒီး မ့ၢ်မၤဘှီဘၣ်က့ၤတစဲးဖိ အသီ 100 ညါဒုး တၢ် 3 လါညါအံၤနီၤ တၢ် 3 လါဒုး ပှၤတနီၤတၢ်မၤမုၢ်ဆ့ၣ်အီၣ်မုၢ်ဂီၤလီၤဒီး နမ့ၢ်ပတုာ် 3 လါဒုး တၢ်ဘၣ်ဝဲနၤက့ၤ အဝဲန့ၣ်ဒီးမ့ၢ်ဝဲဒၣ် မင်းအောင်လှိုင် မ့ၢ် မတၤတဂၤလဲၤဟ့ၣ်ကူၣ်ဟ့ၣ်ဖးလဲၣ်သ့ၣ်ညါဘၣ်. အဝဲဒၣ်ကျဲကပၤန့ၣ် တအဲၣ်ပှၤဆါတၢ်ဘၣ်တဲဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်ကန့ၣ်အသီ 100 ညါ. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.